လံာ်လီၣ်ဖျါအခိၣ် 21 ဆၢဖိ 6 န့ၣ်, ဒီးအဝဲဒၣ်စံးဝဲ, တၢ်မၤအသးဝံၤလံ, ယမ့ၢ်ကးဒီးဟးတၢ်အခီၣ်ထံးဒီးတၢ်အကတၢၢ်လီၤ. ဆူပှၤတဂၤလၢ်လၢ် လၢတၢ်သူအသးလၢထံန့ၣ်, ယကဟ့ၣ်အီၤအခွဲးအယာ်လၢ အကအီထံဖဲတၢ်မိၢ်အထံထီၣ်ပၢၢ်, တအိၣ်ဒီးတၢ်ဟ့ၣ်ဘၣ်အပှ့ၤအကလံၤန့ၣ်ဘၣ်. ခီလီလီလီၤ ခီပညီနီၤ တဘၣ်ပှ့ၤလၢက့ဘၣ်, ထံတခါအံၤ, ပှၤလၢသးဃ့အီၤထံ, ထံတၢ်မိၢ်, ဖဲကျိးထံဝဲဒၣ်လၢကလီကျိာ်န့ၣ် the water of life, တၢ်မိၢ်အထံ, တၢ်မိၢ်အထံ, ထံလၢအမူဝဲအံၤန့ၣ် မ့ၢ်ဝဲဒၣ်ယွၤသးစီဆှံနီၤ. ယကဟဲတဲကန့ၣ်, နထံၣ်န့ၢ်အီၤဖဲလံာ်ယိၤဟၣ်ခိၣ် 7 ဆၢဖိ 39 န့ၣ်, ယိၤဟၣ်ခိၣ် 7 ဆၢဖိ 39 န့ၣ်, ဖဲကစၢ်ယ့ၣ်ၡူးခရံာ်ဟဲဒီးသိၣ်လိသီလီၤတၢ်န့ၣ်, အဝဲသိၣ်ဝဲခဲအံၤခဲအံၤလီၤ. ပှၤလၢသးဃ့အီထံ ဟဲ, ယကဒုးအီသု, ကစၢ်ယ့ၣ်ၡူးခရံာ်ကတိၤဒီးပှၤၡၤမရံမုၣ်ထံ, ထံမူထီၣ်ပၢၢ်, ဒီးတၢ်စံးဆၢန့ၣ် အိၣ်ဖဲလံာ်ယိၤဟၣ်ခိၣ် 7 ဆၢဖိ 39 န့ၣ်, ကစၢ်ယ့ၣ်ၡူးခရံာ် လီၣ်ဖျါထီၣ်လၢထံလၢသးတဲတခါအံၤန့ၣ်န့ၣ်, ထံလၢတၢ်မူအထံတခါအံၤန့ၣ်န့ၣ် မ့ၢ်ဝဲဒၣ်ယွၤသးစီဆှံလီၤ. ဘၣ်သ့ၣ်သ့ၣ်နမ့ၢ်ဖးလၢ ပှၤကညီကျိာ်လံာ်စီဆှံလၢ အဝဲဒၣ်ပှၤသူဝဲအါကတၢၢ်တဘ့ၣ်နီၤ, ဘၣ်သ့ၣ်သ့ၣ်ကကွဲးဒၣ်လၢယွၤအသး ဒီးဟဲပၢၢ်ထီၣ်လၢအသီခဲဘ့ၣ်အကျိာ်ထဲလၢယွၤသးစီဆှံ, ဒီးလၢကလီဝါကျိာ်န့ၣ် ကွဲးဒၣ်လၢ Holy Spirit လၢမ့ၢ်ဒၣ်ယွၤသးစီဆှံ, လၢယိၤကျိာ်လၢကၠီၣ်တဲၣ်ကျိာ်န့ၣ် พระวิญญาณบริสุทธิ์. အဃိန့ၣ် နမ့ၢ်ဖးကျိာ်အခါအါန့ၣ် နနၢ်ပၢၢ်ဂ့ၤဒိၣ်ထီၣ်, ဒီးယဖးလၢဒ်န့ၣ်န့ၣ် အဝဲဒၣ် ညီနုၢ်ယဖးန့ၣ် ယဖးလၢကလီဝါကျိာ် ဒီးယိၤကျိာ် လၢယဟဲက့ၤပာ်လီၤ ယဘၣ်ပာ်လီၤလၢပှၤကညီကျိာ်, အဃိန့ၣ် တဘျီတခီၣ်လၢလံာ်အပူၤတၢ်ကျိးထံမ့ၢ်လဲၤတလံၣ်တပျၢ်ဘၣ်ဆၣ်ဒီး ပကွၢ်ဒံးလၢ ကျိာ်လၢအဂၤလၢပက့ၤ ယၤတၢ်အိၣ်သးဘၣ်နီၤ. အဃိန့ၣ် ဖဲထံ ဖဲန့ၣ်ကျိးထံလၢထံဖဲတၢ်မူအထံထီၣ်ပၢၢ်, ထံတခါအံၤန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ပှၤတဂၤလၢ်လၢ်လၢတၢ်သူအသးလၢထံ, မ့ၢ်တဲလၢအဂၤတဖျၢၣ်ဒီး ပှၤတဂၤလၢ်လၢ်လၢတၢ်သူအသးလၢ ယွၤသးစီဆှံ တၢ်ကဟ့ၣ်အီၤအခွဲးအယာ်လၢကအီဝဲ, ဘၣ်မနုၤဃိ ပဘၣ်အီထံလဲၣ်. နဆိကမိၣ်ကဲ ကိးနံၤဒဲးနအီထံကိးနံၤဒဲးလီၤ, တနံၤနအီထံပှဲၤခွါလဲၣ်. ဘၣ်တနီၤသၢခွါ တနီၤခွါ 10, မ့ၢ်ပတုာ်အီထံန့ၣ်န့ၣ် သးဃ့ထီလီၤ. ဘၣ်အီထံကိးနံၤဒဲး, လၢနီၢ်သးတပၤန့ၣ် ပဘၣ်အီထံကိးနံၤဒဲးစ့ၢ်ကီးလီၤ. တုၤလၢထံလၢအမူဝဲ ပအီနုာ်လီၤလၢပသးပူၤလၢဒ်န့ၣ်န့ၣ် တၢ်သူၣ်ဃ့ထီသးဃ့ထီလၢနီၢ်သးတပၤန့ၣ်န့ၣ် အဝဲဒၣ် ဟဲကၠီၣ်ထီၣ်ဒၣ်အံၤ လၢပူၤကွံာ်န ဘၣ်သ့ၣ်သ့ၣ်လၢပူၤကွံာ် နကရ့လိာ်သးဒီးကစၢ်ယွၤမုာ်ရၣ်, နဖးလံာ်စီဆှံမုာ်ရၣ်, နလဲၤလၢသရိာ်, နမၤဘူၣ်တၢ်နီၢ်ဆိလၢတၢ်အိၣ်ဖှိၣ်တၢ်ဖံးတၢ်မၤနီၤ, လၢခရံာ်တၢ်အိၣ်ဖှိၣ်တၢ်ဖံးတၢ်မၤ, အဝဲ ယကိးမုၢ်ဒိၣ်လၢခရံာ်တၢ်အိၣ်ဖှိၣ်တၢ်ဖံးတၢ်မၤနီၤ, ဘၣ်မနုၤဃိလဲၣ် တၢ်အိၣ်ဖှိၣ်ခဲလၢာ်ခဲဆ့န့ၣ်န့ၣ် ခရံာ်အတၢ်အိၣ်ဖှိၣ်လီၤ. တမ့ၢ်ပှၤဟီၣ်ခိၣ်ဖိနီတဂၤတၢ်အိၣ်ဖှိၣ်ဘၣ်. အဃိန့ၣ် နကမၤဘူၣ်ခရံာ်တၢ်အိၣ်ဖှိၣ်အတၢ်ဖံးတၢ်မၤ နာ်က့ ခဲခဲအံၤနပတုာ်လံ ဘၣ်သ့ၣ်သ့ၣ်နလဲၤတတုၤလၢသရိာ်နီတဘျီလၢၤဘၣ်. နတဖးလံာ်စီဆှံနီတဘျီ, နတရ့လိာ်သးဒီးကစၢ်ယွၤနီတဘျီ, နတဘါထုကဖၣ်နီတဘျီလၢၤ, ဃ့ထီလံ. နာ်က့ဟီဒ်န့ၣ် ခဲခဲန့ၣ် လၢနပူၤန့ၣ်ဃ့ထီလံ, နာ်က့ခဲန့ၣ် ကစၢ်ယ့ၣ်ၡူးခရံာ်တဲဒုးသ့ၣ်ညါနၤနၤယၤယၤလၢ ပှၤတဂၤလၢ်လၢ်လၢတၢ်သူအသးလၢထံန့ၣ်န့ၣ် ယကဟ့ၣ်အီၤ ခီလီလီလီၤ. ခီလီလီလီၤ တဘၣ်ပှ့ၤလၢက့ဘၣ်. နဃ့ကစၢ်ယ့ၣ်ၡူးခရံာ်လၢ်, နဃ့အီၤလၢတၢ်သူအီၤနသးလၢထံ, မၤပှဲၤယၤလၢနသးစီဆှံလၢယပူၤ မ့ၢ်နဃ့အီၤဧါ, နအါထီၣ်နကိာ်ပူၤ နဃ့အီၤဧါ, ဘၣ်မ့ၢ်နနီၢ်ကစၢ်နဃ့အီၤလီၤ. အဝဲဒၣ် တဘၣ် တလိၣ်လၢနဘၣ်ကိး phone လၢမၢလၢန့ၣ်တဂၤဘါထုကဖၣ်န့ၢ်နၤ ဘါထုကဖၣ်န့ၢ်နၤဘၣ်. အကဲဒၣ်နနီၢ်ကစၢ်နသးဃ့အီၤထဲလဲၣ်, ဒီးပှၤတဂၤလၢ်လၢ်လၢသးဃ့အီၤ, နဃ့ကစၢ်ယ့ၣ်ၡူးခရံာ် နအဲၣ်ဒိးအီထံ, ယသးလၢနီၢ်သးတဖၣ်န့ၣ်ဃ့ထီလံ, လီၢ်ကီၢ်လၢနီၢ်သးတဖၣ်န့ၣ် ဟဲမူထီၣ်ဟဲကၠူကၠီထီၣ် တူၢ်ဘၣ် တူၢ်ဘၣ်ဟဲတၢ်မူဟဲအိၣ်ထီၣ်အံၤ တၢ်ထံမူဒီး water of life, တၢ်မူအထံ, ထံမူဒီး ဟဲနုာ်လၢမူထီၣ်ဝဲဒၣ်လၢနပူၤ, ဟဲကၠူကၠီထီၣ်ဝဲဒၣ်အံၤ, တၢ်ကၢၣ်တၢ်ကျံလီၤမၢ်ဝဲဒၣ်အံၤ, ဟဲသ့ၣ်ဃၢၤက့ၤနသး, သးလၢအပူၤလီၢ်လၢအပူၤကွံာ်, တၢ်သးလၢအပူၤလီၢ်ပှၤမၤဘၣ်ဒိဘၣ်ထံးနၤ ခါန့ၣ်န့ၣ် ဘျါဝံၤခီဖျိလၢထံ, ဟဲထံလၢအမူ ဟဲဒုးမူထီၣ်အံၤနသး, နဃ့ကစၢ်ယွၤဘျီဘျီယၤ, ဘၣ်မနုၤဃိလဲၣ်ခီလီလီလီၤ, နတလိၣ်ပှ့ၤလၢကျိလၢစ့ဘၣ်, ခီလီလီလီၤ တဲဝဲဒၣ်, ဖဲဝံယၡါယၤ 55 ဆၢဖိ 1 တုၤလၢ 3 န့ၣ်, ဝံယၡါယၤ 55 ဆၢဖိ 1 တုၤလၢ 3 ယွၤစံးဝဲ, ဟဲ, ကယဲၢ်ပှၤလၢတၢ်သူအသးလၢထံသ့ၣ်ဧၢ, ထံအိၣ်ဖဲအံၤလီၤ. ဟဲ, သုလၢအကျိၣ်အစ့တအိၣ်တဖၣ်ဧၢ, ပှ့ၤဘုခ့ဒီးအီၣ်တက့ၢ်နီၤ. အကျိးထံတၢ်အံၤကမၣ်ဖဲတထံၣ်နီၤ, ပှ့ၤဘုခ့ဂၤအံၤ ယတထံၣ်အအိၣ်လၢကလီၤဝါအကျိးဘၣ်. အဝဲဒၣ် ပှ့ၤတၢ် ဒီးအီၣ်တၢ်တက့ၢ်. လၢန့ၣ်ဟဲ, ပှ့ၤစပံးထံ ဒီးတၢ်နုၢ်ထံတက့ၢ်. တၢ်နုၢ်ထံဖဲဖဲန့ၣ်န့ၣ် အဲၣ်ဒိးတဲဝဲဒၣ်ကစၢ်ယွၤကလုၢ်ကထါ, မ့မ့ၢ်စပံးထံဖဲဖဲန့ၣ်န့ၣ် အဲၣ်ဒိးတဲဝဲဒၣ်ယွၤသးစီဆှံ. ဟဲပှ့ၤ, ဘၣ်မနုၤဃိစပံးထံလဲၣ်, လံာ်စီဆှံအိၣ်တီၤဒံး, ပှၤမ့ၢ်ဖးညီနုၢ်အဝဲဒၣ် အန့ၣ်န့ၣ် လံာ်စီဆှံန့ၣ် တဘၣ်မူၤလၢ အန့ၣ်န့ၣ် လၢ alcohol နီၤ, လၢအန့ၣ် စပံးထံတဂ့ၤနာ်က့ မူၤလၢယွၤအသး, မူၤလၢ Holy Spirit နီၤ, လၢတၢ်လၢနမ့ၢ်မူၤန့ၣ်န့ၣ် ဘၣ်မနုၤဃိနဘၣ်မူၤလဲၣ်, တၢ်တခါန့ၣ် အစးထီၣ် control, အ control နၤန့ၣ် နဒုးပျဲ control အဃိန့ၣ် နမူၤ, အဝဲဒၣ် စပံးထံလၢနအီ, သံးလၢနအီတခါန့ၣ်န့ၣ် နဟ့ၣ်အီၤတၢ်ခွဲးတၢ်ယာ်လၢအပၢနၤ, တၢ်နအီလၢဒၣ်ဝဲပၢနၤမ့ၢ်နီၤ, နဟးတကျၢၤလၢၤဘၣ်. အမ့ၢ်တပၢနၤခဲလၢာ် အဝဲဒၣ် ဘၣ်သ့ၣ်တပၢနၤလၢာ်ဆ့ဆ့နၤပၢဒံးနၤ. အဃိန့ၣ် ဖဲလံာ်စီဆှံတၢ်မူၤလၢယွၤအသးန့ၣ် ဒ်န့ၣ်စ့ၢ်ကီးလီၤ. အဝဲဒၣ်ဖဲ ယွၤသးစီဆှံ အန့ၣ်န့ၣ် ဟဲ ပှဲၤပှဲၤ လုၢ်ဘၢပှဲၤပှဲၤဒီးပၢနၤ, အလီၢ်ဒ်သိးတမ့ၢ် ခီပညီ နမူၤန့ၣ် နမူၤလၢတၢ်သူၣ်ဖှံသးညီ, နမူၤလၢ နပလၢၢ်ဘၣ်ကစၢ်ယွၤ တၢ်အဲၣ်လီၤဂာ်မုာ် ဖဲမဟါပှၤသးစၢ်ဟဲလီၤလၢပဒၢးန့ၣ် အဝဲသၣ်ဝံၤအီၣ်ဝဲ, သးဃ့အီၣ်ထံ, သးဃ့အီၣ်ထံမူဟဲလီၤနီၣ်ကါကဲ, ပှၤတနီၤဟဲလီၤနီၣ်ကါတကဲဘၣ်. နမ့ၢ်သးဃ့အီၣ် ပိာ်ထွဲဒီးတၢ် action တၢ်ဟူးတၢ်ဂဲၤ အဝဲဟဲလီၤတုၤ, ဟဲလီၤတုၤ, ဒီးကစၢ်ယွၤထံၣ်လၢသူၣ်ဝံၤသးဝံၤ, ဒီးဟဲစံးထီၣ်ပတြၢၤကစၢ်ယွၤဖဲဖဲ, ဟဲစံးထီၣ်ပတြၢၤကစၢ်ယွၤဖဲဖဲအံၤ ဘျီဒုဒီး အန့ၣ်န့ၣ် အဝဲဒၣ်က့ၤလၢဒၢး, ဘျီဒုတဲဒၣ်ပှၤ သးတူၢ်ဘၣ်မုာ်ရၣ်တဲဒၣ်, သးသးဖှံဒီနံၤတဲဒၣ်, သးသးဖှံဒီနံၤ အ့ သးတူၢ်ဘၣ်သ့ ကစၢ်ယွၤတၢ်အဲၣ်သးညါ သးမံ အဝဲဒၣ်သးမံမီၢ်လၢသးပလၢၢ်လၢကစၢ်ယွၤတၢ်အဲၣ်သးလၢန့ၣ်န့ၣ် သးဟီၣ်ပသ့လၢန့ၣ် သးဟီၣ်တုၤလၢခိဒီး သးနီၢ်သး သးဟီၣ်လၢတၢ်လၢခိတပှၢ်တၢၢ်ဒီး လၢသးတူၢ်ဘၣ်မုာ်ဒီနံၤတဲဒၣ်, လၢပူၤကွံာ်န့ၣ် ဘၣ်သ့ၣ်သးန့ၣ်ဃ့ထီ လၢသးအိၣ်န့ၣ်ဃ့ထီလၢနီၢ်သးဘၣ်န့ၣ် ခဲန့ၣ် ဟဲက့ၤကၠူကၠီထီၣ်ဒီးလံ, ပဘၣ်အီထံကိးနံၤဒဲး, သုထံၣ်လၢတၢ်အရ့ဒိၣ်ထဲထဲလဲၣ်လၢအန့ၣ်န့ၣ်, နလိၣ်ဘၣ်ယွၤသးစီဆှံထဲထဲလဲၣ်လၢ နသးသုတဃ့ထီဘၣ်နီၤ, ဘျီဒုအဝဲကမၤစၢၤနၤလၢနကအဲၣ်ကစၢ်ယ့ၣ်ၡူးခရံာ်အါထီၣ်, မၤစၢၤနၤလၢ နကပလၢၢ်ဘၣ်ကစၢ်ယ့ၣ်ၡူးခရံာ်အတၢ်အဲၣ်ဒီး နကမၤစၢၤနၤလၢနကသးစဲဘူးဒီးကစၢ်ယ့ၣ်ၡူးခရံာ်အါထီၣ်. လၢတၢ်အံၤခါန့ၣ်အဃိန့ၣ် ကစၢ်ယ့ၣ်ၡူးခရံာ် တဲဝဲလၢဃ့ ခီလီၤလီၤလီၤ, တလၢာ်ကျိၣ်လၢာ်စ့နီတဘးဘၣ်. စဲးဖးဒီး ဆၢဖိ 2, ခဲပဖးဝံယၡါယၤ 55 ဆၢဖိ 2 ဒီး 3 ဂၤဒီး 2 တုၤလၢ 3, ဘၣ်မနုၤအဃိသုကဘၣ်မၤလၢာ်ကျိၣ်လၢာ်စ့ လၢတၢ်တတံၤသူၣ်တံၤသးအဂီၢ်န့ၣ်လဲၣ်. ဘၣ်မနုၤအဃိသုကဘၣ်မၤလၢာ်သုဘူးသုလဲဒီး သူၣ်ဝံၤသးစ့ၤဒံးဒၣ်လဲၣ်. ဒိကနၣ်ယၤဒီးမၤတၢ်လၢယစံးဘၣ်သုန့ၣ်တက့ၢ်. အန့ၣ်ဒီးသုကမုာ်လၤသးခု လၢတၢ်အီၣ်အဂ့ၤကတၢၢ်, လၢတၢ်အီၣ်ခဲလၢာ်အကျါ. ထံမူ, ထံမူဖဲဖဲအံၤန့ၣ် ကစၢ်ယွၤတဲဝဲဒၣ် မ့ၢ်ဝဲဒၣ်တၢ်အီၣ်လၢအဂ့ၤကတၢၢ်, တၢ်အီၣ်ခဲလၢာ်အကျါန့ၣ် ဂ့ၤကတၢၢ်. မ့မ့ၢ်တၢ်အီၣ်လၢအဂၤဒူၣ်န့ၣ်န့ၣ် တဲဝဲဒၣ်နအီၣ်နာ်က့န့ၣ် နသူၣ်တတံၤသးတတံၤဘၣ်. လၢဒုးတဲဝဲဒၣ် တၢ်သူၣ်ဝံၤသးစ့ၤအိၣ်ဒံးလီၤ. အခီပညီဒ်လဲၣ်, အခီပညီ ကယဲၢ်တၢ်အီၣ်လၢအဂၤ, တၢ်အီၣ်လၢအဂၤဘၣ်ထွဲလၢဟီၣ်ခိၣ်ချၢန့ၣ် တၢ်အီၣ်မတၤလဲၣ်. ဟ့ၣ်အဒိကျိၣ်စ့ကါ ဒၢးဖးဒိၣ်က့ခံဖျၢၣ်သၢဖျၢၣ် အိၣ်ဒီးချံ, အိၣ်ဒီးတၢ်ထူးတၢ်တီၤ လၢညါ မံၤတဟူသၣ်ဖျါခဲ မံၤဟူသၣ်ဖျါ အိၣ်ဒီးလီၢ်ဒီးလၢ်. နာ်က့န့ၣ် တၢ်တဒူၣ်န့ၣ်န့ၣ် အတအိၣ်လံနာ်က့န့ၣ် နသးတမံၤဘၣ်. နတၢ်သူၣ်ဝံၤသးဝါန့ၣ် အိၣ်ဒံးလီၤ. လၢတၢ်အံၤခါန့ၣ်အဃိန့ၣ် နကွၢ်ဝဲ ပှၤကဲဒိၣ်ပှၤထူးတီၤမတၤဒူၣ်န့ၣ်န့ၣ် စ့အိၣ် ခံကကွဲၢ်ကကွဲၢ်လၢအဆံ သးလီၤသးတမံၤလၢၤဘၣ်, ပြၢလီၤသးဒံး နတထံၣ်အနံၤမှံနီတဘျီဘၣ်, နမဲာ်သၣ်န့ၣ် stress အိၣ်ထဲတၢ်ကိၢ်တၢ်ဂီၤ သးတမံၤဘၣ်. ဘျီတခီၣ် ယၤဒီးယမါ သးဘိပကွၢ်ဒီးတၢ်ဂီၤ, မ့ၢ်လဲၤဟးကသုကသီၣ်ဖဲဒုးကဖးမုာ်ယၤ, လီၤကလၢထီၣ်ပှဲၤထီၣ်နီၤ, ပှၢ်ဒီးမုာ်တပှၢ်ဒီးလဲၤတုၤန့ၣ်မုာ်, ကွၢ်ဒီးပီၣ်လဲၣ်နံၤန့ၣ် ပှၢ်ဖျါက့ၤတၢ်, နာ်က့ လဲၤအိၣ်ကၢ်သီ ဘျီဒုး အတဟ့ၣ်တၢ်သးမုာ်ဘၣ်. ယလဲၤခီဖျိလၢယကစၢ်, လီၤယသ့ၣ်နီၣ်ဒၣ်လီၤလၢကစၢ်ဒီးဟဲက့ၤဒီး အဝဲဒၣ် ဖးကစၢ်ယွၤကလုၢ်ကထါ အဃိန့ၣ် ကယဲၢ်တၢ်လၢဘၣ်ထွဲဒီးဟီၣ်ခိၣ်ချၢအံၤန့ၣ် အတဟ့ၣ်နၤတၢ်သးမုာ်ဘၣ်. နသ့ၣ်ညါလီၤနကစၢ်သးကိးဂၤဒဲးလီၤ. ပှၤဟီၣ်ခိၣ်ဖိန့ၣ်ကိးဂၤဒဲးန့ၣ်န့ၣ် အတဲလၢသးမုာ်ဒၣ် သးမုာ်ဒၣ်နီၤ, ဟီၣ်ခိၣ်ချၢအံၤန့ၣ်န့ၣ် ပဘၣ် party တဲဝဲဒၣ်, ပဘၣ်သူအီၤလၢဂ့ၤကတၢၢ် သူၣ်ဖှံသးညီ, နာ်က့မုၢ်နၤခီလဲၤ လဲၤလၢ bar လဲၤလၢမတၤ လဲၤဂဲၤကလံၣ်ပၢ်ကဝ့ၤ လဲၤအီမူၤသးမတၤ မုာ်ရၣ်မုၢ်နၤခီ, မုာ်လီၤ ဆါနၣ်ရံၣ်, လၢဒုး လူၤတၢ်မုာ်တၢ်ပျီၣ်, လၢဒုး ဂဲၤထၢၣ်ဂီၤခီလၢသးဃၢအဒီးလီၢ်လီၤ နီၢ်ကီၢ်ကီၢ်လီၤ. ဂဲၤထၢၣ်ဂီၤခီလၢသးဃၢ, တၢ်တဟ့ၣ်နၤတၢ်သူၣ်မံသးမုာ် နီတမံၤဘၣ်. လၢတၢ်အံၤခါအဃိန့ၣ် လံာ်စီဆှံဖဲကွဲးဝဲဒၣ်လၢ ဘၣ်မနုၤဃိသုကဘၣ်မၤတၢ်လၢာ်ကျိၣ်လၢာ်စ့ လၢအတတံၤသူၣ်တံၤသး လၢတဲဒၣ် တၢ်သူၣ်ဝံၤသးစ့ၤဒံး, သူၣ်ဝံၤသးစ့ၤဒံး, ကယဲၢ်တၢ်လၢအဂၤဒိၣ်န့ၣ်, နာ်က့န့ၣ် အဝဲဒၣ်တၢ်ခူသူၣ်ပကတဲယၤန့ၣ် မ့ၢ်ဝဲတၢ်မ့ၢ်တၢ်တီလၢအနီၢ်ကီၢ်ကီၢ်န့ၣ်န့ၣ် တၢ်လၢဟ့ၣ်နၤတၢ်သူၣ်မံသးမုာ်နီၢ်ကီၢ်ကီၢ်န့ၣ်န့ၣ် လၢမ့ၢ်ဝဲဒၣ်ထံမူဝဲအံၤ လၢမ့ၢ်ဝဲဒၣ် ယွၤသးစီဆှံ, အဃိန့ၣ် ကစၢ်ယ့ၣ်ၡူးခရံာ် တဲဝဲဒၣ်လၢဃ့ ခီလီၤလီၤလီၤလၢသုဂီၢ်, မ့ၢ်သုဃ့အီၤယၤ, ဘါထုကဖၣ်ကစၢ်ယ့ၣ်ၡူးခရံာ် မၤပှဲၤယၤလၢနသးစီဆှံခဲအံၤန့ၣ်, ယတူၢ်ဘၣ်လၢနီၢ်သးတဖၣ်န့ၣ်ဃ့ထီ ယတၢ်မူ, ယလိၣ်ဘၣ်တၢ်မူ, တၢ်မူဖဲန့ၣ် ယတတဲလၢတၢ်မူဒ်သိး နသးန့ၣ်ဟူးဒံး ထူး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 န့ၣ်ဘၣ်. ယတဲလၢတၢ်မူလၢနီၢ်သးတဖၣ်အီၤ, ပှၤတနီၤန့ၣ်အိၣ်မူနာ်က့န့ၣ် အတမူဘၣ် လၢကိၢ်ပူၤန့ၣ်ဃ့ထီၣ်လီၤ လၢနီၢ်သးတဖၣ်န့ၣ် နလိၣ်ဘၣ်သးလၢကဟဲက့ၤစုကၠီၣ်ထီၣ်တဂ့ၤ ဒ်သိးလၢ နတနံၤ အလီၢ်ခံတဘျီနနံၤကမှံ နနံၤနအ့ ဘၣ်သ့ၣ်နံၣ်လၢဆံလံနတနံၤနီတဘျီလၢၤ နနံၤတသ့လၢၤ နမ့ၢ်တၢ်လီၤစဲၤမးမး နလိၣ်ဘၣ်တၢ်မူထီၣ်အံၤ ဆၢဖိ 3 ပဖးဒံးဝံယၡါယၤ 55 နီၤ ဆၢဖိ 3, ဒိကနၣ်ခဲအံၤ ယပှၤဂီၢ်မုၢ်သ့ၣ်ဧၢ, ဒီးဟဲဆူယအိၣ်တက့ၢ်. ဟဲဆူယအိၣ်ဒီးသုကန့ၢ်ဘၣ်တၢ်မူလီၤ. တၢ်မူဒ်သိးယတဲသုမုၢ်ဂၤန့ၣ် တၢ်မူတမ့ၢ်တၢ်မူဒ်သိးလၢ သးဟူးပူၤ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 ယါန့ၣ်ဘၣ်. တၢ်မူလၢတၢ်မူလၢ နီၢ်ကီၢ်ကီၢ် လၢနီၢ်သးတပၤလၢသူၣ်လၢသးဘၣ်န့ၣ်န့ၣ် စုကၠီၣ်ထီဘိ, တူၢ်ဘၣ် fresh ထီဘိ, တၢ်သူၣ်ဃၢသးဃၢတအိၣ်ဘၣ် လၢပှဲၤလံ. တၢ် နလီၢ်ကီတၢ်ယကန့ၣ်ယါ, လီၢ်ကီဝဲဒၣ်ထံလၢအမူလၢကအိၣ်လၢနပူၤယါန့ၣ်ထီဘိယါ, မ့ၢ်လီၢ်ကီယါန့ၣ်န့ၣ် အဝဲဒၣ် နကဘၣ်ဃ့အီၤ, အခီလီၤလီၤန့ၣ် နကဘၣ်ဃ့အီၤ, နဘၣ်အိးထီၣ်နသးဒီးဃ့အီၤ, ဒီးနမ့ၢ်လီၢ်ကီယါန့ၣ် နကဘၣ်အိးထံမူကိးနံၤဒဲး, အဃိန့ၣ် နဘၣ်ဃ့ ကစၢ်ယွၤကိးနံၤဒဲးလၢကမၤပှဲၤနပူၤလၢ ထံမူလၢမ့ၢ်ဒၣ်ယွၤသးစီဆှံ ဟဲဆူယအိၣ်ဒီးသုကန့ၢ်ဘၣ်တၢ်မူလီၤ. ယကမၤတၢ်အၢၣ်လီၤအီလီၤအထူအယိာ်ဒီးသု, ဒီးဟ့ၣ်သုတၢ်ဆိၣ်ဂ့ၤတဖၣ်လၢယအၢၣ်လီၤတ့ၢ်စီၤဒၤဝံးန့ၣ်လီၤ. မ့ၢ်တဲလၢနၢ်ပၢၢ်ညီန့ၣ် နန့ၢ်ဘၣ်တၢ်ဆိၣ်ဂ့ၤတမံၤဃီဒ်သိးစီၤဒၤဝံးန့ၢ်ဘၣ်ဝဲန့ၣ်လီၤ. ဘၣ်ဆၣ်ဒီးနဘၣ်အိးထီၣ်နသးဒီး ဟဲလၢကစၢ်ယွၤအအိၣ်, ဃ့ကစၢ်ယွၤလၢ ဒုးသ့ၣ်ညါလၢနသးဃ့အီၤထံမူ, နသး နလိၣ်ဘၣ်ယွၤသးစီဆှံ လၢကဟဲနုာ်လီၤလၢနသးအပူၤ, ကဟဲဒုးစုကၠီၣ်ထီၣ်က့ၤနသး, ဒုးသီထီၣ်က့ၤနသး, ဒုးမူထီၣ်က့ၤနသးတဖျၢၣ်အံၤ, ဒ်သိး ဒုးလၢ နသးတဖျၢၣ်အံၤမူထီၣ်လံလၢန့ၣ်န့ၣ် နတၢ်သးစဲဘူးကစၢ်ယွၤ, နတၢ်အဲၣ်ဒိးအဲၣ်, နတၢ်အဲၣ်ကစၢ်ယွၤန့ၣ်ဒိၣ်ထီၣ်အါထီၣ်, နတၢ်ပလၢၢ်ဘၣ်ကစၢ်ယွၤတၢ်အဲၣ်န့ၣ်အါထီၣ်, မ့ၢ်တဘၣ်ဒီးထံမူ မ့ၢ်တဘၣ်ဒီးယွၤသးစီဆှံ တၢ်မၤစၢၤဘၣ်န့ၣ်န့ၣ် နအဲၣ်ဆၢကစၢ်ယွၤတန့ၢ်ဘၣ်. ပှၤလၢကဒုးနၢ်ပၢၢ်နၤ, နသ့ၣ်ညါ, အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိတုၤဟ့ၣ်လီၤအဖိခွါကစၢ်ယ့ၣ်ၡူးခရံာ်ထဲတဂၤဧိၤ, နရူၢ်, နသ့ၣ်ညါ, နသ့ၣ်ညါဒ်သိးလီၤ လၢနခိၣ်သၣ်ခံလီၤ. နမ့ၢ်ပလၢၢ်ဘၣ်ကစၢ်ယွၤတၢ်အဲၣ်, တၢ်မူအိၣ်လၢနသးပူၤန့ၣ်န့ၣ် နကသူၣ်ဖှံသးညီလီၤ, နမဲာ်သၣ်လီၤစဲၤတသ့လၢၤဘၣ်. ဘၣ်မနုၤဃိလဲၣ်, ထံမူအိၣ်လၢနပူၤအံၤ, ထီဘိနနံၤကမှံနီၤ, ဒ်သိးမဟါပှၤသးစၢ်ဟဲလီၤတဂၤန့ၣ် တဲဒၣ် ဒီနံၤ, တၢ်တူၢ်ညါမုာ်ညါဒီနံၤ, သူၣ်မုာ်သးမုာ်ဒီနံၤနီၤ, လၢပူၤကွံာ်အီၤဒီး အန့ၣ်န့ၣ် သူၣ်ဃၢသးဃၢ, အဃိန့ၣ် အဝဲန့ၣ်န့ၣ် တၢ်အုၣ်သး ဖဲမဟါန့ၣ်, လၢတကးဒံးဘၣ်န့ၣ် ကစၢ်ယွၤတဲဒၣ် ယကမၤတၢ်အၢၣ်လီၤအီလီၤအထူအယိာ်ဒီးသု, ယကဟ့ၣ်သုတၢ်ဆိၣ်ဂ့ၤ. တကးဒံးဘၣ်န့ၣ် ပိာ်ထွဲထီၣ်ခံဒီးတၢ်ဆိၣ်ဂ့ၤဒံး. ဖဲလံာ်ယိၤဟၣ်ခိၣ် 4 ဆၢဖိ 10, ယိၤဟၣ်ခိၣ် 4 ဆၢဖိ 10, ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, နမ့ၢ်သ့ၣ်ညါတ့ၢ်ကစၢ်ယွၤအတၢ်ဟ့ၣ်ဒီးပှၤလၢအဃ့အီနၤလၢထံတဂၤမ့ၢ်မတၤလဲၣ်န့ၣ်, နကဃ့တၢ်လၢအီၤဒီးအဝဲကဟ့ၣ်နၤထံလၢအဟ့ၣ်တၢ်မူန့ၣ်လီၤ. ဆၢကတီၢ်ဖဲခါအံၤ ကစၢ်ယ့ၣ်ၡူးခရံာ် ကတိၤတၢ်ဒီးပှၤစၤမရံမုၣ်နီၤ, ပှၤစၤမရံမုၣ်ဂၤအံၤ ယတိၢ်နီၣ်မ့ၢ်တကမၣ်န့ၣ်န့ၣ် အအိၣ်ဝဲဒီးပိာ်ခွါယဲၢ်ဆီ, အဝဲ ဟဲဒၢထံန့ၣ်လၢတၢ်ကိၢ်လံတက့ၢ်, လၢတၢ်ကိၢ်ကျါဆၢကတီၢ်ခါ, ဒီး ဘၣ်မနုၤဃိလဲၣ် ကိၤဖဲန့ၣ်ခါန့ၣ်န့ၣ် တၢ်န့ၣ် ပှၤပိာ်မုၣ်န့ၣ် ပှၤထံၣ်ဆံးဘၣ်ကဲလံ, ပိာ်ခွါ, ပိာ်မုၣ်ဒီးပိာ်ခွါန့ၣ် တၢ်ခွဲဒိၣ်ခွဲဆၢအိၣ်နီၤ ကိၤဖဲန့ၣ်ခါန့ၣ်, ကဲဝဲဒၣ် culture လုၢ်လၢ်ကိၤဖဲန့ၣ်ခါ, တၢ်ပိာ်မုၣ်န့ၣ် ပှၤထံၣ်ဆံး ဒီးခံထံၣ်တထံၣ်န့ၣ် ပိာ်မုၣ်ဂၤ, ပိာ်မုၣ်ဒီးထံၣ်ဆံးလၢပိာ်မုၣ်တဂၤန့ၣ် အိၣ်ဘၣ်ဒီးပိာ်ခွါယဲၢ်ဆီလၢဒုးဒၣ် နကနၣ်ဘူၣ်လၢ်, လၢပစိၤခဲအံၤ ပှၤအိၣ်ဒီးပိာ်ခွါတဆီခံဆီ ပှၤတဲအီၤဂ့ၢ်ဒီဝံၤဒီး အန့ၣ်မး တၢ်အိၣ်သးခဲဆီတလဲဖးဒိၣ် လၢန့ၣ်တခါလၢနကနၣ်ဘူးလၢ်. အဃိန့ၣ် ပှၤတဂၤအံၤ အဝဲ အဟဲဒၢၣ်ထံန့ၣ် ကျဲးစၢး ဟဲဒၢၣ်ထံလၢ ပှၤသုတထံၣ်အီၤဘၣ်, ဒ်သိးပှၤသုတနဲၣ်စုနဲၣ်ခီၣ်ကျ့ဘၣ်အီၤ, ယအဲၣ်ဒိးဟ့ၣ်ပလီၢ်နၤခဲအံၤနီၤ, နမူနဒါန့ၣ်န့ၣ် တမ့ၢ်လၢနဘၣ် judge နဲၣ်စုနဲၣ်ခီၣ်ပှၤကညီဘၣ်. ပှၤလၢ judge တၢ်အိၣ်လီၤကစၢ်ယွၤတဂၤလီၤ. ဝဲပမူဒါန့ၣ် ကစၢ်ယွၤမၢလီၤပှၤလၢပဘၣ်အဲၣ်တၢ်, ပဘၣ်ဝံထီၣ်စၢၤလိာ်သး ပတဟ့ၣ်ဂံၢ်ဟ့ၣ်ဘါအီၤဘၣ် လၢတၢ်တခါအံၤန့ၣ်န့ၣ် ကြၢးမၤဘၣ်ဆၣ်ဒီး ပတလဲၤနဲၣ်စုနဲၣ်ခီၣ်ဘၣ်, ပယူာ်အီၤစု, ပအဲၣ်အီၤ, တၢ်လၢပမၤစၢၤသ့လၢဝံဆၢထီၣ်ပမၤစၢၤအီၤ, အကဘၣ်သ့ၣ်ညါဝဲလၢပတဟ့ၣ်ဂံၢ်ဟ့ၣ်ဘါအီၤစ့ၢ်ကီးဘၣ်လၢတၢ်လၢအမၤဝဲခဲခဲအံၤ, တၢ်လၢပကြၢးမၤန့ၣ် ကန့ၣ် အဃိန့ၣ် ပှၤစၤမရံမုၣ်တဂၤအံၤန့ၣ် နဆိကမိၣ်ထံ ပှၤတဲအီၤဂ့ၢ်ဒီသဝီ ပှၤထံၣ်တလီၤဒီသဝီန့ၣ်, နအိၣ်မူနာ်က့ဒီး နအိၣ်မူမုာ်ဝဲလဲၣ် တၢ်ယါန့ၣ်ခါ, နသးဟူးထူးထူးနာ်က့ဒီး လၢနသးလၢ နီၢ်သးတပၤဒီး ဃ့ထီၣ်လီၤ, အိၣ်ဒီးတၢ်ပူၤလီၢ် အိၣ်ဒီး အဝဲဒၣ်တၢ်ထံၣ်ဆံးတၢ်ကွၢ်တလီၤ အဃိန့ၣ် ကစၢ်ယ့ၣ်ၡူးခရံာ်တဲအီၤကအံၤ တဲကစၢ်ယ့ၣ်ၡူးတဲအီၤ, နကဃ့တၢ်လၢအီၤဒီးအဝဲကဟ့ၣ်နၤထံလၢအဟ့ၣ်တၢ်မူန့ၣ်လီၤ. ကစၢ်ယ့ၣ်ၡူးခရံာ်တဲအီၤ ထံလၢနဒၢၣ်ခဲအံၤန့ၣ် နအီန့ၣ်နသးဃ့အီၤဒံးလီၤ. နထံအိၣ်တခါဒံး, ထံမူ, ပကကိးလၢထံမူ, လၢကလီၤဝါကျိာ်န့ၣ် အဝဲဒၣ် water of life, ထံတခါအံၤန့ၣ် ကစၢ်ယ့ၣ်ၡူးခရံာ်တဲ နမ့ၢ်အီန့ၣ်န့ၣ် နသးတဃ့အီၤနီတဘျီလၢၤဘၣ်. ကစၢ်ယ့ၣ်ၡူးအဲၣ်ဒိးတဲဒၣ်လၢနီၢ်သးတပၤ, လၢကဒုးမူထီၣ်က့ၤနသး, သးလၢအဃ့ထီ, သးလၢဃၢ ဘၣ်ကွၢ်ဆၢၣ်မဲာ် ပှၤဒုၣ်ဒွဲၣ်စံးအၢဒ်သိးပှၤစၤမရံမုၣ်တဂၤအံၤ, အိၣ်မူန့ၣ်အခီပညီတအိၣ်လၢၤလဲၣ်, ပာ်မဲာ်တဘၣ် ဃါခိၣ်ဃါခံတဘၣ် နာ်က့န့ၣ်န့ၣ်, တုၤလၢကစၢ်ယ့ၣ်ၡူးတဲအီၤဘၣ်ဃးဒီးထံခါအံၤဘျီန့ၣ် ဝဲအဝဲသံကွၢ်ဝဲ, ဒုးအီသးနီၤ, မ့ၢ်အိၣ်န့ၣ်ဒုးအီသး, သးလိၣ်ဘၣ်တၢ်ဝဲအံၤ, အန့ၣ်ဘျီဒုန့ၣ် ဖဲလံာ်ယိၤဟၣ်ခိၣ် 7 ဆၢဖိ 37 တုၤလၢ 39 န့ၣ် တၢ်စံးဆၢအိၣ်ဖဲဖဲအံၤနီၤ, ကစၢ်ယ့ၣ်ၡူးခရံာ်တဲလၢကစၢ်လီၤ, ထံမူန့ၣ်န့ၣ် မ့ၢ်မတၤလဲၣ်. ယတဲသုလၢအခီၣ်ထံးလၢမ့ၢ်ဒၣ်ယွၤသးစီဆှံအဃိန့ၣ် ယကဟဲဖးပၠးသုဖဲဖဲအံၤ, ယကပျဲလံာ်စီဆှံစံးဆၢသု, တဘၣ်ဟံးန့ၢ်လၢပှၤဟီၣ်ခိၣ်ဖိ အတၢ်ကတိၤစံးဆၢသုဘၣ်, ဟံးန့ၢ်လၢလံာ်စီဆှံ ဒီးဟံးန့ၢ်လၢကစၢ်ယ့ၣ်ၡူးခရံာ်စံးဆၢသု. ယိၤဟၣ်ခိၣ် 7 ဆၢဖိ 37 တုၤလၢ 39, ကစၢ်ယ့ၣ်ၡူးခရံာ်တဲဝဲဒၣ်ကဲအံၤ, ဒီးလၢဘူၣ်လၢခံကတၢၢ်တနံၤဒီး အကါဒိၣ်ကတၢၢ်တနံၤန့ၣ် ယ့ၣ်ၡူးဆၢထၢၣ်ဒီးကတိၤတၢ်လၢအကလုၢ်ဖးဒိၣ်ဒီးစံးဝဲ, ပှၤတဂၤလၢ်လၢ်လၢတၢ်သူအသးလၢထံန့ၣ်, မ်အဟဲဆူယအိၣ်, ဒီးအီထံတက့ၢ်. ဒ်တၢ်ကွဲးအသးစံးဝဲအသိး, ပှၤတဂၤလၢ်လၢ်လၢအစူၢ်က့ၤနာ်က့ၤယၤန့ၣ်, ထံမူကျိတဖၣ်ကယွၤလီၤ လၢအသးပူၤလီၤ. ယ့ၣ်ၡူးစံးတၢ်အံၤဘၣ်ဃးဒီးယွၤအသး, ကျိးထံတၢ်ဖဲဖဲ, ဖးမ့ၢ်ထံနီၤ ယ့ၣ်ၡူးတဲဒၣ်ကဲအံၤ, ထံမူကျိတဖၣ်ကယွၤလၢအသးပူၤ, ဘျီဒုး ထံမူကျိန့ၣ်မ့ၢ်မတၤလဲၣ်န့ၣ် တၢ်စံးဆၢအိၣ်ဖဲဆၢဖိ 39, ယ့ၣ်ၡူးစံးတၢ်အံၤဘၣ်ဃးဒီးယွၤအသး. ခီပညီထံမူကျိတခါအံၤန့ၣ်န့ၣ်, တၢ်လၢယ့ၣ်ၡူးစံးတၢ်အံၤ ယ့ၣ်ၡူးစံးမတၤလီၤ, ယ့ၣ်ၡူးစံးဘၣ်ဃးဒီးထံမူကျိတခါအံၤန့ၣ် ဘၣ်ဃးဒီးယွၤအသး, မ့ၢ်တဲလၢဂၤဖျၢၣ်အီၤဒုးမ့ၢ်ဝဲဒၣ်ယွၤသးစီဆှံ, the Holy Spirit, လၢကလီၤဝါကျိာ်န့ၣ် တဲဝဲဒၣ် by this he meant the Spirit, လၢ S ဖးဒိၣ်, တမ့ၢ်လၢ S ဆံးဆံးဘၣ်, S ဖးဒိၣ်အဃိန့ၣ်န့ၣ် ခီပညီယွၤသးစီဆှံ လၢပှၤလၢအစူၢ်က့ၤနာ်က့ၤအီၤတဖၣ်ကဒိးန့ၢ်ဘၣ်ဝဲန့ၣ်လီၤ. အကတီၢ်ဖဲန့ၣ် ယွၤအသးတဘၣ်တၢ်ဟ့ၣ်လီၤအီၤဒံးဘၣ်န့ၣ် မ့ၢ်လၢယ့ၣ်ၡူး တဘၣ်တၢ်ဒုးဂဲၤ ထၢအီၤဆူတၢ်လၤကပီၤဒံးဘၣ်အဃိ, တဘၣ်တၢ် glorify ခီပညီ ပဆၢထီၣ်ဖဲခါဆၢကတီၢ်လဲၤတူၢ်သံသးဒီး န့ၣ်လဲၤတူၢ်သံသးဘၣ်ဒီးမူထီၣ်ဝဲဒၣ်အံၤဒံးဘၣ်, မ့ၢ်တဲလၢအဂၤတဖျၢၣ်န့ၣ် ဟ့ၣ်လၤဟ့ၣ်ကပီၤ မ့ၢ်ဘၣ် ခီပညီ yet being glorified ခီပညီ တဘၣ်တၢ်လၤကပီၤဒံးဘၣ်. ဘၣ်ဆၣ်ဒီး တၢ်ကစီၣ်ယအဲၣ်ဒိးဟဲတဲနံၤညါအံၤန့ၣ် တမ့ၢ်ဘၣ်ထွဲတၢ်တထံၣ်ဘၣ် လၢထံမူတခါအံၤ က့ၤခိၣ်ခံဒၣ်လၢထံမူလၢယတဲမုၢ်ကၢတခါန့ၣ် ထံမူ ခီလီလီၤ ကစၢ်ယ့ၣ်ၡူးခရံာ်တဲဝံၤတဲက့ၤ ပှၤတဂၤလၢ်လၢ်လၢတၢ်သူၣ်အသးလၢထံန့ၣ် ဟဲ ခီလီလီလီၤ. အဃိန့ၣ် နဃ့ကစၢ်ယွၤဘျီဘျီဧါ, တနံၤနအီထံကိးနံၤဒဲးဧါ, မ့ၢ်နီၢ်ခိဘၣ်ဒ်သ့ၣ်ညါ နအီထံကိးနံၤဒဲးလၢနီၢ်သးဘၣ်န့ၣ် နအီထံမူကိးနံၤဒဲးဧါ, နဃ့အီကစၢ်ယ့ၣ်ၡူးခရံာ်ထံမူကိးနံၤဒဲးဧါ, နဘါထုကဖၣ်နဃ့အီၤကိးနံၤဒဲးဧါ. ယသးဃ့အီထံမူ, မၤပှဲၤယသးလၢထံမူ, မၤပှဲၤယသးလၢယွၤသးစီဆှံ, လီၢ်ကီၢ်လၢ ယသးလၢနီၢ်သးတပၤန့ၣ်န့ၣ် ကစၢၢ်ကၠီၣ်ထီဘိ သုတဃ့ထီဘၣ်, တူၢ်ဘၣ် joy ပှဲၤဒီးတၢ်သူၣ်ဝံၣ်သးညီ, တူၢ်ဘၣ်ဘူးထီၣ်ဒီးကစၢ်ယွၤ, ဘူးထီၣ်ဒီးကစၢ်ယ့ၣ်ၡူးခရံာ်, ပှၤလၢကသုးအီၤနၤ ကဆှီနၤဘူးအီၤဆူကစၢ်ယ့ၣ်ၡူးခရံာ်, ပှၤလၢကမၤစၢၤနၤလၢနကပလၢၢ်ဘၣ်ကစၢ်ယ့ၣ်ၡူးခရံာ်တၢ်အဲၣ်, ဒီးအဲၣ်ကစၢ်ယ့ၣ်ၡူးခရံာ်အါထီၣ်အါထီၣ်အါထီၣ်န့ၣ် မ့ၢ်ဒၣ်ယွၤသးစီဆှံ. လၢတၢ်အံၤခါန့ၣ်အဃိန့ၣ် ကစၢ်ယ့ၣ်ၡူးခရံာ်တၢ်ယဆှၢလီၤယွၤသးစီဆှံလၢကဟဲမၤစၢၤနၤ အန့ၣ်လၢပှၤဟီၣ်ခိၣ်ဖိတနီၤဟီဒုး တဲဒၣ်သးကကျဲးစၢးအဲၣ်လၢသးကစၢ်ဂံၢ်ဘါလီၤ. သးတလိၣ်ဘၣ်ယွၤသးစီဆှံတၢ်မၤစၢၤဘၣ်. အံၤန့ၣ်လၢဒုးဖးလဲၤကိၢ်, အဲၣ်ယွၤနကစၢ်လၢနသူၣ်ကံၢ်နသးလဲၤ, အဂ့ၢ်ဒ်အံၤ ယွၤအဲၣ်ဝဲပှၢ်ဖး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  ဘၣ်ဆၣ်ဒီး ဖးနာ်က့ သ့ၣ်ညါလီၤဖဲဖဲလီၤ. လၢအယိာ်ယိာ် နကဘၣ်ပလၢၢ်လၢနကစၢ်နီၤ, နကဘၣ်ဆီၣ်လီၤသးဒီးနဘၣ်ဃ့ အဝဲဒၣ် လၢ ကစၢ်ယ့ၣ်ၡူးခရံာ်ဆှၢလီၤပှၤလၢကဟဲမၤစၢၤနၤ, ပှၤတဂၤလၢကစၢ်ယ့ၣ်ၡူးခရံာ်ဆှၢဃီန့ၣ် နဘၣ်ပျံၤဧါ, နဘၣ်စံၣ်ဖးထီဧါ, စံၣ်ယံာ်ဧါ, နဘၣ်လဲၤအီၤလၢအအိၣ်ချ့ချ့အီၤ, တၢ်ကဲဝဲဒၣ်ပှၤတဂၤလၢကစၢ်ယွၤ, ပှၤတဂၤလၢကစၢ်ယ့ၣ်ၡူးခရံာ်ဆှၢအီၤလၢကဟဲမၤစၢၤနၤ, နဘၣ်မၤဘူးသးဒီးဘူးဘူး ကးသးဒီးဘူးဘူးဒီး ဒ်သိးလၢ အကမၤစၢၤနၤ လၢနအဲၣ်ကစၢ်ယ့ၣ်ၡူးခရံာ် ကန့ၢ်အါထီၣ်, နအဲၣ်နဒီပုၢ်ဝဲၢ်လၢခရံာ်ပူၤ ကန့ၢ်အါထီၣ် ဒ်သိးလၢနသးပူၤန့ၣ်န့ၣ် ကစၢၢ်ကၠီၣ်ထီဘိ, တၢ်ဃ့ထီလၢနီၢ်သးတအိၣ်ဘၣ်, နဘၣ်ဃ့အီကိးနံၤဒဲး. လၢလီၢ်ခံကတၢၢ်ယကဖးတဘျီဒီး လံာ်လီၣ်ဖျါ 21 ဆၢဖိ 6 န့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ယဲအံၤ, ဆူပှၤတဂၤလၢ်လၢ်လၢတၢ်သူၣ်အသးလၢထံန့ၣ် ယကဟ့ၣ်အီၤအခွဲးအယာ်လၢအကအီထံဖဲတၢ်မူအထံထီပၢၢ်, ထံမူလၢမ့ၢ်ဒၣ်ယွၤသးစီဆှံ ဒီးတအိၣ်ဒီးတၢ်ဟ့ၣ်ဘၣ်ပှ့ၤကလံၤန့ၣ်ဘၣ်လီၤ. ခီလီလီလီၤ, တဘၣ်ပှ့ၤလၢကျိလၢစ့ဘၣ်. ဒီးထံဝဲအံၤန့ၣ် ဝံယၡါယၤအပူၤန့ၣ်န့ၣ် 55 အပူၤန့ၣ် တဲဒၣ်မ့ၢ်ဝဲဒၣ် တၢ်အီၣ်ခဲလၢာ်အကျါလၢအဂ့ၤကတၢၢ် မ့ၢ်တၢ်အီၣ်ခဲလၢာ်အကျါလၢအဂ့ၤကတၢၢ်. အဃိန့ၣ် သံကွၢ်လီၤနသး, ကစၢ်ယ့ၣ်ၡူးခရံာ်တဲဒၣ် နသးဃ့အီၣ်မ့ၢ်ဃ့အီၣ်န့ၣ် ပဘၣ်ဃ့အီၤ, နဃ့ကစၢ်ယ့ၣ်ၡူးခရံာ်ကိးနံၤဒဲးယၤ, ဒုးအီယၤလၢထံမူ, မၤပှဲၤယၤ, ပမ့ၢ်တဲတဂၤတဖျၢၣ်န့ၣ်န့ၣ် မၤပှဲၤယၤလၢယွၤသးစီဆှံ ဃ့လၢယွၤသးစီဆှံကလုးဘၢနသး, ယွၤသးစီဆှံအီၤမ့ၢ်ဝဲဒၣ်ထံမူ, ယွၤသးစီဆှံမ့ၢ်လုးဘၢနသးလၢဒုးနသးတဖျၢၣ်န့ၣ်, လၢနီၢ်သးတဖျၢၣ်န့ၣ်မူ တၢ်လၢတၢ်ပှဲၤအိၣ်လိာ်ဖဲန့ၣ်လီၤ. တနၤညါအံၤတဲပာ်ပှဲၤပှဲၤလီၤနီၤ, နၤလၢတၢ်ကစီၣ် တဟါညါအံၤ ကကဲထီၣ် တၢ်ဂံၢ်တၢ်ဘါလၢသုဂီၢ်, ဒီးကစၢ်ယွၤကလုၢ်ကထါတဟါညါအံၤ ကဒုးထူၣ်ဖျဲးထီၣ်အံၤသုတၢ်သံကွၢ်, သုတၢ်သးဒ့ဒီ, တၢ်လၢပဖးထီၣ်တဟါညါန့ၣ် ကစၢ်ယ့ၣ်ၡူးခရံာ်တဲဝဲ, ကစၢ်ယ့ၣ်ၡူးခရံာ်တၢ်ကတိၤအိၣ်ဖးအါညါ, ဟဲလၢကစၢ်ယ့ၣ်ၡူးခရံာ်, အဃိန့ၣ်န့ၣ် အဝဲ ကစၢ်ယ့ၣ်ၡူးခရံာ်တဲဝဲဒ်လဲၣ်, ဒီးပကပိာ်ထီၣ်ကစၢ်ယ့ၣ်ၡူးခရံာ်အခံ, ဒီးကစၢ်ယ့ၣ်ၡူးခရံာ် သံကွၢ်ပှၤ, နသးဃ့အီၤဧါ, ဒီးနသးမ့ၢ်ဃ့အီၤ နဃ့အီၤန့ၢ်ခဲခဲအံၤတဘျီဃီလီၤ. ဃ့အီအီထံကိးနံၤဒဲး ဒ်သိးနအီထံလၢနီၢ်ခိကိးနံၤဒဲးန့ၣ် ဃ့အီထံလၢနီၢ်သးကိးနံၤဒဲး လၢမ့ၢ်ဒၣ်ထံမူ လၢမ့ၢ်ဒၣ်ယွၤသးစီဆှံ, တဲဘၣ်ပှဲၤနီၤ. မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.